Hello hello, ဂီၤနံၤဟါလၢအဂ့ၤ ဒီပုၢ်ဝဲၢ် ဟဲက့ၤဝဲန့ၣ်လီၤသီတဘျီ ဒီပုၢ်ဝဲၢ်နီၤ. Karen Knowledge Talk လၢ Facebook န့ၣ် Knowledge နီၤ ဒီပုၢ်ဝဲၢ် ယကဟဲတဲတၢ်တစဲးဖိ, ယအဲၣ်ဒိးတဲထွဲဝဲဒၣ် တၢ်ဂ့ၢ်ဘၣ်ဃးဒီးယမၤဝဲဒၣ် raising money နီၤ, တၢ်မၤဃုစ့ fundraising လၢ Facebook page အလိၤန့ၣ်နီၤ, အဲၣ်ဒိးတဲထွဲခံတစဲးဖိလၢယတ့ထီၣ်ဝဲဒၣ်ဖဲမဟါကအုန့ၣ် ကွၢ်ဝဲဒၣ် ယက share ဝဲဒၣ်ယ Facebook page ဖဲတစဲးဖိနီၤ, ယ Facebook page တမ့ၢ်ဘၣ်, ယ fundraising အ page တဘ့ၣ်ယဲ, တၢ်တဲတၢ်ဒီးတဲက့ၤတၢ်တဘၣ်လၢၤ, ယတဲသဝီလၢတၢ်ဘှံးညါမၤသးအံၤလီၤ. အဝဲဒၣ် နီၤ ဒီပုၢ်ဝဲၢ် မ့မ့ၢ်လၢ YouTube ဒီး တဖျါဘၣ်နီၤ, ဘၣ်မနုၤဃိလဲၣ် ယမၤဝဲဒၣ် live ခဲန့ၣ် ယပျဲလီၤဝဲဒၣ် YouTube ဒီး Facebook ခံခါလၢာ်, နာ်က့ဒီး မ့မ့ၢ်လၢယမၤဝဲဒၣ် fundraising ခါန့ၣ် ယအိၣ်ဝဲဒၣ်လီၤလၢ ယ share ဝဲဒၣ်လၢယ Facebook ပူၤလီၤနီၤ, သမူသကိးလၢ Facebook လၢကွၢ်ညီနုၢ်ဝဲဒၣ်ယၤတရၢန့ၣ်ဒုး ကထံၣ်ဝဲလီၤလၢယ share လီၤဝဲဒၣ်ဘၣ်ဃးဒီး fundraising တၢ်ဃုစ့နီၤ လၢ IDP နီၤ ဒီပုၢ်ဝဲၢ်လၢ ထံလီၢ်ကီၢ်ပူၤ Karen State ကီၢ်သူလ့ၤတၢ်လီၢ်နီၤ, ဒီးတၢ်ခါအံၤတမ့ၢ်တၢ်အသီဘၣ် လၢအခီၣ်ထံးမဟါကအုတလါ ယတဲလီၤဝဲဒၣ်ဘၣ်ဃးဒီးယကထၢဝဲဒၣ်တိၢ်မၤဘူၣ် လၢပကမၤဝဲဒၣ်ဂ့ၢ်ဂီၤအုဘုဖီတဖျၢၣ်န့ၣ်မ့ၢ် ဒီပုၢ်ဝဲၢ်, ဘၣ်မနုၤဃိလဲၣ် တၢ်ယအိၣ်တၢ်လီၢ်ဖဲအံၤဒီး ပှၤကညီတအါပသ့ဘၣ်, ဒီးယထၢနာ်က့ဒီး မ့ၢ်တဲဒီးန့ၢ်ဒုးန့ၢ်ဖးဒီဒူၣ်ညါနီၤ, မိၢ်ပၢ်သရၣ်သမါပုၢ်ဝဲၢ်သ့ၣ်တဖၣ်န့ၣ် မၤစၢၤဒုးဖးအါညါ, ဘၣ်ဆၣ်သနာ်က့ဒီး ပတၢ်တပှဲၤအပူၤဘၣ်နီၤ, မ့ၢ်တဲဒီးကကဲထီၣ်လီၤ အဝဲအခီၣ်ဒ့လီၤနီၤ, အခိၣ်ဒီးအဒူၣ်ဒုးတန့ၢ်ဒံးဘၣ်အဃိန့ၣ် ဘၣ်ဃုကျဲတဘိဘိ, ဒီးယဲယကဲတၢ်မၢဖိနီၤ, ယကဲတၢ်မၢဖိဘျီဒီး တၢ်မၢဖိယဲနသ့ၣ်ညါလၢပှၤမၢနၤနဘၣ်မၤ, နဃ့တၢ်နာ်က့ဒီး နဘၣ်ထီၣ်မံၤသၣ်ချံသၣ်လံၤဒ်နဘၣ်ဃ့, ဒီးဃ့နီၤ မၤစၢၤဒူၣ်မၤစၢၤလဲၤလူလီၤ ဒီးဖဲန့ၣ်ဒီး ယဘၣ်မၤဝဲဒၣ်လၢ Facebook အ fund န့ၣ်လီၤ, ယမ့ၢ်တမၤဘၣ်ဒီး အတပှဲၤဘၣ် ယသ့ၣ်ညါ အဃိန့ၣ် ပမ့ၢ်မၤလံတကီလၢ Facebook page fundraising လံဘျီဒီး ပှၤအိၣ်လၢတၢ်လီၢ်ဖဲလဲၣ်ဖဲလဲၣ်မူတကိးလၢသးမ့ၢ်အိၣ်ဒီး မ့ၢ်ဘၣ်သး donate donate ဝဲသ့နီၤ, တၢ်လၢ donation န့ၣ်မ့ၢ် ဒီပုၢ်ဝဲၢ် တၢ်လၢတၢ်မၤဘူၣ်န့ၣ် အတမ့ၢ်ဝဲဒၣ် mandatory ဘၣ်မ့ၢ်နီၤ, အတမ့ၢ်တၢ်မၢဆူၣ်ဘၣ်, နတဟ့ၣ်ဘၣ်တသ့ဘၣ် တမ့ၢ်ဘၣ်, တၢ်မၤဘူၣ်န့ၣ်တၢ်သးအိၣ်လီၤပသ့ၣ်ညါလီၤနီၤ, တစဲးတဘၣ်တဆံပီၢ်ကွၢ်လၢကဟ့ၣ်နီၤ, တၢ်သးအိၣ်လီၤ ဒ်သိးတဲထီဘိလီၤ, ဒီးဒ်သိးယတဲန့ၣ် ယကဲတၢ်မၢဖိ တၢ်မၢဖိလၢတၢ်လီၤဘၣ်န့ၣ် ဘၣ်မၤတဘၣ်မၤလီၤနီၤ, မၤတဘူၣ်ဧါ မၤတသ့ဧါဒီးဘၣ်မၤလီၤ, ဒီးယမၤမုာ်ကစီဒီ အိၣ်လၢတၢ်ဃ့တဃ့လီၤ မ့ၢ်ဧါ, ဃ့န့ၢ်န့ၣ် မ့ၢ်တန့ၢ်တဆိလီၤ ဘၣ်တၢ်နီတမံၤနီၤ, တမ့ၢ်လၢမိၢ်ဒ့ၣ်ပၢ်ကမၣ်မၤကမၣ်တၢ်နီတမံၤမံၤဒီးနီၤ, ဒီးလၢ IDP တခါန့ၣ် ဒီပုၢ်ဝဲၢ် တမ့ၢ်လၢယဂီၢ်ဘၣ်, မ့ၢ်ဝဲဒၣ်ဒ်သိးပတဲတၢ်ဂ့ၢ်မိၢ်ပှၢ် တၢ်ဂ့ၢ်သ့ၣ်တဖၣ်လၢယတဲတ့ၢ်အီၤသ့ၣ်တဖၣ်န့ၣ်လီၤ. အဝဲဒၣ်ပိာ်ထွဲထီၣ်အခံလၢ တဲဒီးအသီတဘျီ ထံလီၢ်ကီၢ်ပူၤ တၢ်အိၣ်သးတဂၢၢ်တကျၢၤ တၢ်ဒုးတၢ်ယၤနီၤ သ့ၣ်တဖၣ်ဖီခိၣ်န့ၣ် တၢ်ကဲထီၣ်သးကိၢ်ကိၢ်လၢၤလၢၤ 24 နၣ်ရံၣ် 48 နၣ်ရံၣ် တၢ်ပူၤစံၣ်လၢ ထံဆၢကီၢ်ဆၢန့ၣ် ဃုအီၣ်တၢ်တဘၣ်ဘၣ် ဒီး ပတၢ်အီၣ်ပာ်ကီၤကိးဒီးတဖျၢၣ်န့ၣ် ပကပာ်ကီၤဝဲဒၣ်တၢ်အီၣ်လၢ ဒ်သိးလၢ မ့ၢ်ကဲထီၣ်သးလၢဂ့ၢ်ဂီၤအိၣ်ဒံးဖီခိၣ်န့ၣ်နီၤ တမ့ၢ်ထဲပှၤဃ့မုၢ်ဖျိးဘၣ်နီၤ မ့ၢ်သုးဖိသုးမါ မ့ၢ်အဝဲဒၣ်ထံဖိကီၢ်ဖိဧါ မ့ၢ်ပှၤကၠိဖိဧါ မ့ၢ်ကသံၣ်သရၣ်ကွၢ်လၢ ကအိၣ်ဝဲဒၣ်ဒီးဘူးဒီးပဘုဖီတဖျၢၣ်န့ၣ်ဒီး ကကဲထီၣ်တၢ်မၤစၢၤလၢအဂီၢ်ဒ်န့ၣ်လီၤမ့ၢ်နီၤ. တမ့ၢ်ယဂီၢ်ဘၣ် အဝဲသ့ၣ်အဂီၢ်န့ၣ်လီၤ. ဒီးဖဲန့ၣ်ဒီးယ မၤတဘၣ်ဘၣ်တပှဲၤပူၤလၢ ပဘၣ်မၤဝဲဒၣ်လၢ Facebook page လီၤ. ဒီးဒီပုၢ်ဝဲၢ် ကနၣ်စၢၤနီၤ ကနၣ်စၢၤဒီးအဝဲဒၣ် ဟ့ၣ်မ့ၢ်မုာ်ဒီးဟ့ၣ် ဟ့ၣ်မ့ၢ်မုာ်မ့ၢ်တၢ်မၢဆူၣ်ဘၣ်နီၤ. ယဲယမူဒါအိၣ်လၢယဘၣ်မၤယဘၣ်မၤလီၤနီၤ. အဃိန့ၣ်ဒီး တၢ်သးအိၣ်မ့ၢ်အိၣ်ဒီးမၤ မ့ၢ်သးမ့ၢ်တအိၣ်ဘၣ်ဒီး အဝဲဒၣ်တလိၣ်က့ဘၣ် ဒီးလၢတၢ်ဒ်အံၤအဖီခိၣ်န့ၣ်နီၤ မ့ၢ်တၢ်ဟီ ယတူၢ်လိာ်ကစီဒီလၢအဝဲဒၣ်ပှၤတနီၤနီၤဒုဒီး မ့ၢ်တဲဝဲဒၣ်ဝဲဒၣ်ပအိၣ်ဖဲဖဲအံၤဒီး ပတၢ်ကရၢကရိအိၣ်နီၤ ပမၤတၢ်မၤဘူၣ်ပမၤစ့ၢ်ကီးမ့ၢ်ဧါ, ဒီးအမ့ၢ်အန့ၣ်ခါဒီးအမ့ၢ်တၢ်ဟီ, ဒီးဒ်သိးပတဲန့ၣ် ဝဲန့ၣ်ပအိၣ်ဖဲန့ၣ်က့ ပ community အိၣ်နီၤ ပ society အိၣ် ပှၤတဝၢအိၣ် အိၣ်တၢ်ဟီနီၤ တဂၤလၢလီၢ်တဂၤလၢလီၢ်န့ၣ် ဃုအါထီၣ်စ့လဲၤလူၤ တနီၤနီၤမၤလၢကၠီၤကပ့ၤ တနီၤနီၤမၤလၢကွၢ်လံချံ တနီၤမၤလၢတၢ်အီၣ် နီၤမၤလၢစၢၢ်ဘိနီၤ လၢကၠိဖိတၢ်လံၤလၢလဲၣ်အိၣ် တနီၤမၤလၢကသံၣ်သရၣ် မၤကွၢ်မၤယၤမ့ၢ်နၤ မၤဂၤလဲၤဂၤလဲၤတၢ် ပှၤသးစၢ်မၤမ့ၢ်အိၣ် ပှၤသးဆူၣ်မၤမ့ၢ်အိၣ် ပှၤမ့ၢ်ထံၣ်ကျဲ မၤမ့ၢ်ဘၣ်ကျါ ပအါပ့ၤလဲၤလိၤနီၤ. ဒီးဝဲန့ၣ်က့ဒၣ် တၢ်မၤဘူၣ်န့ၣ် ဟဲအကပၤကပၤနီၤ. အဃိသတးန့ၣ် တဘျီလၢ်လၢ်လၢမ့ၢ်ဟ့ၣ်တၢ်မၤဘူၣ်န့ၣ် ဘၣ်ဟ့ၣ်အါအါဘၣ်. ဘၣ်မနုၤဃိလဲၣ် နဘၣ်ဟ့ၣ်ဒံးဒီဒူၣ်ဒံး ယတဲထီဘိလီၤ လိၣ်ဟ့ၣ်အါဘၣ် တမ့ၢ်နဟ့ၣ်တဘျီဝံၤတမ့ၢ်ဘၣ်နီၤ. ကဟဲလ့ဖုလ့န့ၢ်ဖု တၢ်လိၣ်ဒီးတကတၢၢ်နီတဘျီ ဒီပုၢ်ဝဲၢ်နီၤ တၢ်အိၣ်အကပၤကပၤ ပဆိကမိၣ်လၢပပှၤတဝၢဖဲပမၤတၢ်လိၤလိၤတၢ်တခါနီၤ တနီၤနီၤကလဲၤဝဲဒၣ်လၢတၢ်ကရၢကရိတဆီတဆီတဆီ အန့ၣ်ခါဒီးအကစၢ်လဲၤတၢ်ဝဲ တမ့ၢ်သိးယဲယလဲၤခဲခါအီၤဒုဒီး လဲၤကဲအံၤလီၤနီၤ လဲၤဒ်သိးယကွဲးဖျါတၢ်ဂ့ၢ်တၢ်ကျိၤတၢ်လီၤနီၤ မ့ၢ်တၢ်ဒုးလဲၤလၢသ့ၣ်ညါဘၣ် တၢ်ဂ့ၢ်တၢ်ကျိၤဒီးသုသ့ၣ်ညါတၢ်ဂ့ၢ်တခါနီၤ ပတၢ်တိာ် ဒီးပမၤသကိးတၢ်ထံလီၢ်ကီၢ်ပူၤအိၣ်ကစီဒီ တမ့ၢ်ယဘံၣ်မဲာ်ဒီးယဟးဃ့နၤစိၤတၢ်တမ့ၢ်ဘၣ်နီၤ. အဝဲဒၣ်လၢတၢ်လီၢ်လၢတၢ်လီၢ်ခံသ့ၣ်တဖၣ်ထံလီၢ်ကီၢ်ပူၤဒီးလိၣ်ဘၣ်ဝဲကြၢးဝဲအဃိသတးန့ၣ်ဒီး တဲသကိးဒီးပမၤသကိးလီၤ. ပမၤသကိးလီၤ ဒီးလၢတၢ်ကဲကဲန့ၣ်အဃိန့ၣ် တဲဘၣ်န့ၣ်လိာ်သးဒီပုၢ်ဝဲၢ်ဒ်သိးကနၣ်ရှဲဂီၢ်စဲးဖိနီၤ. တၢ်မၤဘူၣ်ဒ်သိးပတဲလီၤဒီး ပကတၢ်ကရၢကရိဖဲပမၤစ့ၢ်ကီးအလီၤဆီဆီနီၤ. လၢလ့ယခါဟီဒီး သးမ့ၢ်အိၣ်ဒီး ဟ့ၣ်အ့ၣ်ဘၣ်ဒီးတဘၣ်နီတမံၤဘၣ်နီၤ. ဒ်သိးပတဲန့ၣ် တၢ်လိၣ်တကတၢၢ်တကတးဘၣ်နီၤ, တမ့ၢ်ထဲ ပမၤပတၢ်ကရၢကရိ ပမၤကၠီၤပျံၤပူၤဝံၤတမ့ၢ်ဘၣ်နီၤ, တၢ်လိၣ်အိၣ်ကပၤပၤလၢထံဖိကီၢ်ဖိအိၣ်နီၤ, နီၤမၤလၢ ကွၢ်လၢကမၤန့ၣ်နီၤ, မ့ၢ်အဝဲပတၢ်ဟီဒီးခဲကဲလိၤလိၤဝဲဒၣ်လၢ IDPs မ့ၢ်နီၤ, ပှၤလီၢ်ဃ့ၢ်အိၣ်တမှံၤသ့ၣ်တဖၣ်န့ၣ် တၢ်လိၣ်တၢ်လဲၤလၢ ပ focus အီၤအါဝဲဒၣ်လၢတၢ်အီၣ်တၢ်အီ shelter သ့ၣ်တဖၣ်အလိၣ်လၢမ့ၢ်ကဲထီၣ်လၢ ဂ့ၢ်ဂီၤအူကဲန့ၣ်မ့ၢ်နီၤ, တဂ့ၢ်ဂီၤအူဘၣ်နာ်က့တကမၣ်ဘၣ်ဒီပုၢ်ဝဲၢ်နီၤ, တၢ်မ့ၢ်ဂ့ၢ်မ့ၢ်ကျၢၤနာ်က့န့ၣ်န့ၣ် ကဲဘျုးလီၤနီၤ, တၢ်လီၢ်လၢပကမၤအလီၢ်န့ၣ် အီၤဒ်သိးပတဲန့ၣ် ပကိးအမံၤသၣ်တဘူၣ်ဘၣ်, ဒီးတၢ်လီၢ်န့ၣ် ပကမၤလၢအဂ့ၤတၢၢ်လၢ safe တၢၢ်လၢဒုၣ်ဒါကွၢ်ဝဲတဖျါဘၣ်နီၤ, ဃုဝဲလၢ Google တဘၣ်စ့ၢ်ကီးဘၣ်, ဃုဝဲ Google ဒီးအဝဲကဟဲပျၢ်လီၤဒီးအဝဲဒၣ် ကၠီဝါဃးအံၣ်ကိၣ်လိၣ်တလိၣ်ဒီးအဝဲကဟါမၢ်ဒီးတညီဘၣ်နီၤ, ဒီးတၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ်ဒီးပှၤတဝၢပှၤ community နီၤ, တၢ်မုၢ်တၢ်ဆါဟံၣ်တၢ်အိၣ်ခဲလၢာ်လီၤ, တမ့ၢ်လၢပမၤတမှံလၢပှၢ်ပူၤ ထံၣ်ပှၤခိပှၤကညီတမ့ၢ်ဘၣ်နီၤ, အိၣ်ဝဲဒၣ်လၢတၢ်ရဲၣ်တၢ်ကျဲၤတဆီတဆီန့ၣ်လီၤ, တဲဘၣ်နီၤသးကဲန့ၣ် စဲးဖိ, အဃိသတးန့ၣ် fundraise ခါအံၤ တၢ်ပိာ်ထွဲထီၣ်န့ၣ် မ့ၢ်ဝဲဒၣ်ဖဲယတဲမဟါဘုဖီဂ့ၢ်ဂီၤအူတဖျၢၣ်န့ၣ်အဂ့ၢ်န့ၣ်လီၤ. ဒီးပကကွၢ်ထံၣ်ဒီးတၢ်ဆၢကတီၢ်ဒီးပာ်မီၤန့ၣ် ကဲဝဲဒၣ်ကတၢၢ်ဝဲဒၣ်လၢလါ December တသီ, တၢ်သးအိၣ်တဆံခံဆံဘၣ်နီတမံၤဘၣ်နီၤ, ဒီးပမ့ၢ်ပာ်ပသးလၢ ယမၤလၢယတၢ်ကရၢကရိအိၣ်လံလံဝံၤလံဃီဒီး ဘၣ်နီတမံၤဘၣ်နီၤ, ဂ့ၤကလီၤပှၤကလုာ်လီၤ, မၤလၢနာ်က့ဒီးသးမ့ၢ်အိၣ်ဒီးမၤဒီးပှၤကလုာ်ကလီၤနီၤ, မၤဂၤနၢၤဂၤနၢၤယါနီၤ, အဝဲဒၣ်အိၣ်လၢတၢ်ဃ့ဒီးပဃ့လီၤ, တၢ်ကၠီညါဒီးပကၠီညါလီၤ, နံၣ်တနံၣ်အဒီးဘၣ်နီတမံၤဘၣ်, တမ့ၢ်တၢ်မုာ်ဆူၣ်ဘၣ် ပကထံၣ်လိာ်သး တဲထွဲဝဲဒၣ်ဘၣ်ဃးယ fundraise page ဖဲန့ၣ်ကဲနီၤ, ဒီပုၢ်ဝဲၢ်မ့ၢ်ထံၣ်ဘၣ်ဒီး ဆိကမိၣ်ဂီၤလၢအဂ့ၢ်စဲးဖိနီၤ, ယဲၢ်ဘးတမ့ၢ်တၢ်နီတမံၤဘၣ်, တဆံသ့ၣ်မ့ၢ်တၢ်နီတမံၤဘၣ်, ပလဲၤပှ့ၤအီၣ်မ့ၤ dollar ခံခွးသၢခွးလၢာ်လီၤ, သၢခွးမးတန့ၢ်ဘၣ်, လဲၤပှ့ၤ Happy Meal ဟဲန့ၣ် တခွးဒၣ်လၢလံဘူးလၢတဆံလံမ့ၢ်နီၤ, အဃိသတးန့ၣ် အါဂၤအါဂၤဒီး လၢန့ၣ် ပမၤဂီၢ်လံပာ်ဆံဆံလံပာ်ဆံဆံနီၤ, ခီပညီနမ့ၢ်ပာ်လၢ ယမၤလီၤတၢ်တဖုန့ၣ် မၤတၢ်တဖုန့ၣ်လီၤ, ဒီပုၢ်လီၤဒီး အဝဲဒုး ပှၤကလုာ်ဒုး တၢ်ဃူတၢ်ဖိးဒုး ဘၣ်ဟဲက့ၤဝးဖိအီၤဒုး ဘၣ်တပျၢ်ဒံးနီၤ, တဲဒ်အဒ်မုာ်လီၤ, တၢ်လၢတၢ်တဲကျါ နမ့ၢ်တဲစ့ၢ်ထီၣ်အဃိန့ၣ် ယတဘၣ်သးတဲအါဘၣ်, မ့ၢ်တဲလီၤအဝဲတဲတဲစ့ၢ်ထီၣ်လီၤ အဝဲလဲၤလၢတၢ်ကမူးတၢ်ကမၣ်အဃိန့ၣ် ပကထံၣ်လိာ်သးနီၤ, တၢ်ဘျုးတၢ်ဖှိၣ်လီၤဒီပုၢ်ဝဲၢ်, good.